နၣ်ရံၣ်အံၤ, ဒီးကစၢ်ဒၣ်ယဲဘၣ်ဒံးဘၣ်ဒ်တၢ်ခွဲးတၢ်ယာ်, ဒီး လၢ ကီၢ်တၢ်ဘူၣ်တၢ်ဘါအံၤလၢတၢ်အုၣ်သးမ့ၢ်နီၤ, ဒိးန့ၢ်ဘၣ်တၢ်ခွဲးတၢ်ယာ်အဃိ စံးဘျုးဘၣ်ရၤဒိၣ် ဒီးပှၤမၤသကိးတၢ်သ့ၣ်တဖၣ်လၢတၢ်အိၣ်ဖှိၣ် လၢအဟ့ၣ်ယၤတၢ်ခွဲးတၢ်ယာ်လၢမုၢ်ဂီၤနၣ်ရံၣ်န့ၣ်လီၤ. ဒ်သိး ပမ့ၢ်ကပမၤသရၣ်မုၣ်ဖးထီၣ်လံာ်စီဆှံ ဖဲလံာ်ဒၤနံးယ့လးအဆၢဒိၣ်6 အဆၢဖိ 23 ခး, ဒီးတၢ်မၤအၢအီၤတအိၣ်ဘၣ်လၢအလိၤနီတမံၤဘၣ်. အဂ့ၢ်ဒ်အံၤ, သန့ၤအသးလၢအကစၢ်လီၤ. လံာ်တတီၤအံၤန့ၣ်မ့ၢ်ပဝဲ ပသံၣ်တၢ်အိၣ်ဖှိၣ် ပသံၣ်တၢ်အိၣ်ဖှိၣ် အ motto လၢတနံၤညါအံၤစ့ၢ်ကီးန့ၣ်လီၤ. စံးဘျုးဘၣ်ကစၢ်ယွၤ, ဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပဘၣ်စံးဘျုးကစၢ်ယွၤကိးမုၢ်နံၤမုၢ်နၤဒဲး မ့ၢ်လၢပနုာ်ဘၣ်ဒံး ပစူၢ်နာ်ဘၣ်ဒံးကစၢ်လၢအမူဝဲတဂၤ, ဒီးပဒိးန့ၢ်ဘၣ်ဒံးတၢ်အုၣ်က့ၤခီၣ်က့ၤ ခီဖျိအဝဲတၢ်ကတဲာ်ကတီၤလၢဖိခွါကစၢ်ယ့ၣ်ၡူးခရံာ် လၢဟ့ၣ်တ့ၢ်ပှၤတၢ်မူအထူအယိာ်လီၤ. ပဝဲတဂၤဘၣ်တဂၤန့ၣ် ပကအိၣ်ဒီးပတၢ်လဲၤခီဖျိသ့ၣ်တဖၣ် လၢပတၢ်အိၣ်မူပတၢ်လဲၤအပူၤမ့ၢ်နီၤ. ပှၤကိးဂၤဒဲးန့ၣ် ကအိၣ်ဒီးအတၢ်လဲၤခီဖျိတဂၤမံၤတဂၤတမျိုးလီၤမ့ၢ်နီၤ. ပမ့ၢ်ဂ့ၢ်ထီၣ်ဒါထီၣ်က့ၤ စးထီၣ်လၢပအိၣ်ဖျဲၣ်ထီၣ်တုၤလၢအကတီၢ်အခဲအံၤန့ၣ် တၢ်လၢပလဲၤခီဖျိသ့ၣ်တဖၣ်အိၣ်အါမး ဒီးကစၢ်ယွၤအတၢ်ဆိၣ်ဂ့ၤ အတၢ်ဆှၢတ့ၢ်လံပှၤသ့ၣ်တဖၣ်ကအိၣ်ဝဲဒၣ်အါမး လၢပဘၣ်ဂ့ၢ်ထီၣ်က့ၤအီၤတဘျီဘၣ်တဘျီ, ဒီးလၢအကျါန့ၣ်ဒီး တၢ်အိၣ် ဟ့ၣ်ခီဟ့ၣ်နီၤဘၣ်တၢ်အုၣ်သးဖိတဆံးတက့ၢ်လၢယလဲၤခီဖျိတ့ၢ်ဝဲမ့ၢ်နီၤ. ဖဲ2013 နံၣ်မ့ၢ်နီၤ, ယတၢ်မၤ ဖဲန့ၣ်အခါယအိၣ်လၢပဒိၣ်တၢ်ဖံးတၢ်မၤမ့ၢ်နီၤ, ဒီးယတၢ်မၤန့ၣ် ဘၣ်တၢ်သုးလီၢ်သုးကျဲယၤဆူ တၢ်လီၢ်လၢမ့ၢ်ကီၢ်ဆၣ် ကီၢ်ဆၣ်ဝ့ၢ်တဝ့ၢ်မ့ၢ်နီၤ, တၢ်ဆါဟံၣ်ဖးဒိၣ်တဖျၢၣ် ပြည်နယ်ဆေးရုံ တဖျၢၣ်မ့ၢ်နီၤ. ယလဲၤတုၤဖဲန့ၣ် ဒီးအဝဲပအိၣ်လၢထံတၢ်စွ့လၢပသံၣ်ဒီး ပဘၣ်လဲၤလၢတၢ်လီၢ်ဝဲန့ၣ် မ့ၢ်တၢ်လီၢ်လၢအယံၤမ့ၢ်နီၤ, တလဲၤတုၤဘူးအီၤဘၣ်, ဒီးတၢ်လီၢ်လၢ အိၣ်လၢတရ့နံလၢပှၤဘၣ်, ပသ့ၣ်ညါသ့ၣ်ခီၣ်လၢတအိၣ်ဘၣ်မ့ၢ်နီၤ. ဖဲန့ၣ်ဒီးပလဲၤတုၤဘၣ်, ပလဲၤတုၤဘၣ်န့ၣ် ယလဲၤတုၤလၢလါ March လီၤမ့ၢ်နီၤ. ယလဲၤတုၤဖဲလါ March အကတီၢ်ဒီးန့ၣ် ဖဲန့ၣ် ပဘၣ်လဲၤလၢတၢ်ဆါဟံၣ်ဖးဒိၣ်ဒီး တၢ်ဆါဟံၣ်ဖးဒိၣ်န့ၣ် ဝဲဒ်သိး လက်ထောက်ဆရာဝန် သ့ၣ်တဖၣ်လီၤမ့ၢ်နီၤ, ဒ်သိးကသံၣ်သရၣ်ယိယိသ့ၣ်တဖၣ်လီၤ ပလဲၤန့ၣ်, ဒီးန့ၣ် ဖဲန့ၣ်န့ၣ် ပတုၤဖဲန့ၣ်ဒီးမ့ၢ်န့ၣ် ဖဲန့ၣ် လက်ထောက်ဆရာဝန် လၢအိၣ်တ့ၢ်လံဖဲန့ၣ်သ့ၣ်တဖၣ်အိၣ်, ဒီးလၢပှၤသုးလီၢ်သုးကျဲဒ်သိးယၤ ဒ်သိး transfer သ့ၣ်တဖၣ်အိၣ်မ့ၢ်နီၤ. ဖဲန့ၣ်န့ၣ် တုၤမ့ၢ် ဆေးရုံအုပ် လၢမ့ၢ်ပခိၣ်ပနၢ်လၢအထံၣ်ပှၤတဘျီန့ၣ် အဝဲန့ၣ် ဟ့ၣ်မူဟ့ၣ်ဒါယၤဒ်သိး ယကမၤစၢၤအီၤမ့ၢ်နီၤ, ဒ်မ့ၢ် လက်ထောက်ဆေးရုံအုပ် မ့ၢ်နီၤ. တၢ်လၢ လက်ထောက်ဆေးရုံအုပ် န့ၣ် မ့ၢ်ဝဲဒၣ် တၢ်လီၢ်တခါလၢအဘၣ်မၤစၢၤတၢ်လၢရူတ့ပူၤလၢ ဆေးရုံ အရူမ့ၢ်နီၤ, တမ့ၢ်လၢ ကုသရေး လၢပဃဲလၢတၢ်ကူစါယါဘျါဘၣ်. တဘျီန့ၣ် ယဘၣ်မၤတၢ်ဖဲန့ၣ် ဒီးပှၤရ့ထၢလီၤယၤဖဲန့ၣ် ဒီးန့ၣ် ယတမၤဘူးလၢ admin ဘၣ်, ပမ့ၢ်ဘၣ်တဲလၢ အုပ်ချုပ်ရေးပိုင်း န့ၣ် နီတစုဘၣ်မ့ၢ်နီၤ, ယမၤဒၣ်လၢ ကုသရေးပိုင်း ဒီး ယလဲၤဒၣ်ဒ်န့ၣ်လီၤ. ဆိုတော့ ဖဲန့ၣ်ဒီး ပှၤဟ့ၣ်မူဟ့ၣ်ဒါပှၤဒီးပဘၣ်မၤလီၤ. ဒီးန့ၣ် ပဘၣ်အိၣ်လၢ ဆေးရုံ ဒီး အုပ်ချုပ်ရေးအပိုင်း ဒီးပဘၣ်မၤတၢ်, ဒီးဖဲန့ၣ် ပှၤဟ့ၣ်မူဟ့ၣ်ဒါယၤလၢယကဖီၣ်ဝဲဒၣ် ဆေးစတူး မ့ၢ်နီၤ, တၢ်ဘၣ်ဃးဒီးကသံၣ်ကသီ, ဘၣ်ဟံးန့ၢ်မူဒါလၢကသံၣ်ကသီ ဒီးတၢ်ရၤလီၤကသံၣ်ကသီ, အကတီၢ်ဖဲန့ၣ် ပဒိၣ်န့ၣ် ဟ့ၣ်ဝဲ ဟ့ၣ်လီၤကျိၣ်စ့အါအါဂီၢ်ဂီၢ် ဒ်သိးပှၤကပှ့ၤကသံၣ်ဖီၣ်သ့ၣ်တဖၣ်ဒီး ပှၤကရၤလီၤလၢပှၤဘၣ်ဆူးပှၤဆါသ့ၣ်တဖၣ် ဒ်သိးကမၤန့ၢ်ဘၣ်ဝဲလၢ အခမဲ့ မ့ၢ်နီၤ, ဖဲန့ၣ် အကတီၢ်မ့ၢ်နီၤ, တၢ်ကတီၢ်ဝဲန့ၣ် ဖဲန့ၣ်န့ၣ် အကတီၢ်ဖဲန့ၣ် ယလဲၤတုၤဖဲန့ၣ်ဒီး ယဘၣ်ဟံးန့ၢ်တၢ်မူဒါလၢ ဆေးစတူး တခီမ့ၢ်နီၤ. ဖဲန့ၣ်တုၤအဆၢကတီၢ်ဘၣ်ဒီး ဖဲယလဲၤတုၤကတီၢ်န့ၣ် ကသံၣ်ဖီၣ်န့ၣ် ဘၣ်တၢ်ပှ့ၤဃာ်ပာ်အီၤဝံၤလံ အိၣ်တ့ၢ်ဒၣ်ထဲတၢ်ကရၤလီၤတ့ၢ်ဝဲလၢ ဝဲၤကျိၤလၢ ဆေးရုံ ပူၤသ့ၣ်တဖၣ်လီၤမ့ၢ်နီၤ. ဖဲန့ၣ်တၢ်ဆၢကတီၢ်ဘၣ်ဒီး ပရၤလီၤအီၤလီၤ. အနံၣ်အသီဝဲန့ၣ်ဒီး ပရၤလီၤအီၤလီၤ. ပရၤလီၤအီၤဝံၤဒီးန့ၣ် ဝဲၤကျိၤသ့ၣ်တဖၣ်ကအိၣ်ခွံခါခါတဆံလၢ ဆေးရုံ ပူၤန့ၣ် ပရၤလီၤအီၤဝံၤတဘျီန့ၣ် ပဆိကမိၣ်သးလၢ စရီသ့ၣ်တဖၣ်ဘၣ်လီၢ်ဘၣ်စး, စရီလၢအိၣ်လၢယပူၤ လၢယအိၣ် ဒီးပရၤလီၤတ့ၢ်စရီန့ၣ်န့ၣ် ခဲလၢာ်ခဲဆ့ဒီး ကသံၣ်ဖီၣ်လၢလၢာ်စီလီၤ. လၢ ဆေးစတူး ပူၤန့ၣ် ကသံၣ်ဖီၣ်တအိၣ်တ့ၢ်နီတခါလၢၤဘၣ်. နီတခါစ့ၢ်လၢ ဘၣ်ဃးလၢ ကသံၣ်ဖီၣ်လၢပကဘၣ်ရၤလီၤအီၤသ့ၣ်တဖၣ်လၢာ်ကွံာ်ဝဲလီၤမ့ၢ်နီၤ. ဖဲန့ၣ် အိၣ်တနွံဃၣ်ဃၣ်တဘျီန့ၣ် တၢ်ဂ့ၢ်ဟဲပၢၢ်ထီၣ်လီၤ. ကသံၣ်ဖီၣ်သ့ၣ်တဖၣ် လၢဘၣ်တၢ်ရၤလီၤအီၤသ့ၣ်တဖၣ် တပှဲၤထီၣ်ပှဲၤထီဘၣ်, လၢဝဲၤကျိၤသ့ၣ်တဖၣ် တမၤန့ၢ်ဝဲခဲလၢာ်ဘၣ်. တမ့ၢ်တၢ်လၢတၢ်ပှဲၤလၢအဝဲသ့ၣ်တဖၣ်အဂီၢ်, အဝဲသ့ၣ်တီၢ်လီၤဝဲဒၣ်အစရီန့ၣ် တမၤန့ၢ်ဝဲကသံၣ်ဖီၣ်သ့ၣ်တဖၣ်ခဲလၢာ်ဘၣ်. ဖဲန့ၣ် တၢ်ဂ့ၢ်တၢ်ပီၢ်သ့ၣ်တဖၣ်အိၣ်ထီၣ်ဝဲ ဒီးပှၤတၢၢ်ဝဲလီၤ. ပှၤတၢၢ်ဝဲန့ၣ် ပှၤတၢၢ်အီၤန့ၣ် တၢၢ်ဝဲဒၣ် ဆေးရုံအုပ်ကြီး ပေါ့နော်. ဘၣ်ဆၣ်န့ၣ် ဆေးရုံအုပ်ကြီး ဖီလာ်ဒီးအိၣ်ဒၣ်ယၤလီၤ ဆိုတော့ န့ၣ် ပှၤဖီၣ် cyst တအိၣ်န့ၣ် အိၣ်ဒၣ်ယၤလီၤ ဆိုတော့ တၢ်ဂ့ၢ်တၢ်ပီၣ်ဒ်န့ၣ် ခဲလၢာ်ခဲဆ့န့ၣ် ကဲလီၤအသးဒ်သိး တၢ်ဂ့ၢ်တၢ်ပီၣ်အိၣ်ထီၣ်လၢ ဆေးဝါးအလွဲသုံးစားမှု ပေါ့နော်. အန့ၣ်တဘီန့ၣ် ကီလံ တၢ်တခါအံၤန့ၣ် ယတမၤဘူးနီတစုစုအီၤ ဒ်သိးစရီအိၣ်အသိးန့ၣ် ဒုးပဟ့ၣ်လီၤဝံၤလံခဲလၢာ်လံ လၢပအိၣ်လၢစရီတအိၣ်လၢၤဘၣ် ကသံၣ်ဖီၣ်လၢတအိၣ်လၢၤဘၣ် ပေါ့နော်. ဘၣ်ဆၣ်န့ၣ်န့ၣ် ဘၣ်ဃဲၤပှၤလၢ တလၢတမ့ၢ်တၢ်လၢအလၢအပှဲၤလၢအဝဲသ့ၣ်အဂီၢ်ဘၣ် ပတဟ့ၣ်အီၤခဲလၢာ်ခဲဆ့ဘၣ် ဆိုတော့ ဒ်န့ၣ်တဘီန့ၣ် ဖဲန့ၣ် ပှၤစးထီၣ်သမံသမိးပှၤလီၤ ပေါ့နော်. ရဲစခန်းန့ၣ်န့ၣ် ကိးပှၤဒီး စးထီၣ်သမံသမိးပှၤလီၤ ပေါ့နော်. ပှၤစးထီၣ်သမံသမိးလၢ ဆေးရုံအုပ်ကြီး တဘီန့ၣ် ယဲယမၤတၢ်မနုၤမးတဘၣ် ယတသ့ၣ်ညါအီၤမတၤမၤအီၤလၢတၢ်လီၢ်အသီန့ၣ် ယလဲၤတုၤအိၣ်ဒၣ်သီသံၣ်ဘှဲဖိလီၤ. ဒီးတၢ်ဂ့ၢ်ကဲလီၤအသးဒ်န့ၣ်တဘီန့ၣ်ဒီး ပမၤတဘၣ်ဘၣ်. ဒီးဒ်မ့ၢ် ပှၤစူၢ်က့ၤနာ်က့ၤတၢ်အသိးန့ၣ် ယဃ့ဘါထုကဖၣ်ကစၢ်လီၤ. ကစၢ်ယွၤမၤစၢၤယၤလီၤ. တၢ်ဂ့ၢ်တၢ်ပီၣ်တခါ ယမၤတဘၣ်လၢၤဘၣ် ပေါ့နော်. အဃိသတးန့ၣ် လဲၤဒီးယၤ လၢဒုးပူၤဖျဲးယၤလၢတၢ်အၢတၢ်သီအကလုာ်ကလုာ်မျိုးမျိုး ပေါ့နော်. တၢ်လၢယကတူၢ်တန့ၢ်ခီၣ်တကဲ ပေါ့နော်. တၢ်လၢ ယကဘၣ်စံးကတိၤတၢ်လၢ တၢ်သမံသမိးကတီၢ်ဒ်န့ၣ် ဒုးစံးဒုးကတိၤယၤ တဘီန့ၣ် ယဃ့တၢ်ဒ်န့ၣ်လီၤ. ဖဲန့ၣ်တၢ်အိၣ်ဖှိၣ်လၢအိၣ်ဘူးဒီး ဝ့ၢ် ပြည်နယ် တၢ်အိၣ်ဖှိၣ်န့ၣ် ယဃ့ကညးအဝဲသ့ၣ် ဒီးအဝဲသ့ၣ်ဆှၢယၤလၢတၢ်ထုကဖၣ် ဒီး ဖဲန့ၣ်န့ၣ် ဆေးရုံအုပ်ကြီး န့ၣ် ပှၤသမံသမိးအီၤကယံာ်ဝဲဒၣ် ဆံနွံသၢနွံဃၣ်ဃၣ်လီၤ. အဝဲဘၣ်လဲၤကိးမုၢ်နံၤလၢ ယပၢၤကီၢ်အရူ ပေါ့နော်. ဘၣ်န့ၣ် အဝဲန့ၣ် ပှၤသမံသမိးအီၤလီၤ. အဝဲတုၤပှၤသမံသမိးအီၤဒီး ပှၤလၢအလဲၤပိာ်အဆံ ပေါ့နော် ဃဲလၢအဝဲဟီၣ်လီၤ. အဝဲဟီၣ်လီၤ. အဝဲဟီၣ်အကိးမုၢ်နံၤလီၤ. ဘၣ်မနုၤဆိုတော့န့ၣ် ပှၤသမံသမိးတၢ်န့ၣ် တဆီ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 ဒီးအဝဲ ပှၤသမံသမိးအီၤတုၤလၢဆံနွံသၢနွံအကတီၢ်ပူၤဒီးအတၢ်န့ၣ်ဝံၤလီၤ. အဝဲဝံၤဒီးန့ၣ် ယဲပှၤသမံသမိးယၤလီၤ. မ့ၢ်ယကဘၣ်လဲၤပှဲၤနံၤပှဲၤသီလဲၣ် ပေါ့နော်. တၢ်ကိၢ်တၢ်ဂီၤဘၣ်ယၤလီၤ. ဘၣ်ဆၣ်န့ၣ်န့ၣ် အနံၤအသီန့ၣ်တုၤဃီၤတဘီန့ၣ် ယလဲၤလီၤ. ယလဲၤန့ၣ် ယလဲၤတဂၤလီၤ. ယလဲၤတဂၤဒီး မတၤမးလၢပိာ်အဆံတအိၣ် ဆိုတော့ ယလဲၤတဂၤလီၤ. ယလဲၤတဂၤဒီးတုၤဖဲန့ၣ်ဒီး ပှၤသမံသမိးယၤဒီး ပှၤတသူကွၢ်ယၤတၢ်ထူးထူးဆန်းဆန်း, ပှၤသူကွၢ်ယၤ နဟဲတုၤလၢတၢ်လီၢ်ဖဲအံၤလၢမုၢ်အနံၤအသီမတၤလဲၣ်, နဖီၣ်တၢ်အီၣ်တၢ်ဖံးတၢ်မၤန့ၣ် လၢအနံၤသီမတၤလဲၣ်, နဘၣ်မၤမနုၤလဲၣ်, နမၤမနုၤလဲၣ်တဘီန့ၣ် အဝဲသူကွၢ်ယၤဒၣ်တၢ်ထဲန့ၣ်လီၤ. ဝံၤဒီးန့ၣ် န့ၢ်လံဒီးဃဲယၤဒ်န့ၣ်, န့ၢ်လံဒီးဃဲတဲဝံၤယၤ ဝံၤဒီး ဝံၤဒီးန့ၣ် အဝဲတဲယၤဒၣ်လဲာ် ဖဲန့ၣ်န့ၣ် ကွဲးလီၤဝဲဒၣ် ဖဲမုၢ်ကယသူကွၢ်နၤတၢ်ဒီးန့ၣ် ကွဲးလီၤဖဲလၢ ရှောက်လွှာ န့ၣ်အပူၤဒီး ဒီးထိလက်မှတ် ဒီးက့ၤဒီး ဃဲယၤဒၣ်ဒ်န့ၣ်ဒီး ယဲန့ၣ်စ့ၢ် ယမၤဒ်န့ၣ်ဒီးဝံၤလီၤပေါ့နော်. ဒီးန့ၣ် ကစၢ်ယွၤအဘျုးအဖှိၣ်လီၤ. လၢတၢ်ဂ့ၢ်တၢ်ပီၣ်တခါညါအံၤအပူၤန့ၣ် ပမ့ၢ်ဃဲၤက့ၤလၢအကတီၢ်ခဲအံၤဒုး မ့ၢ်ဒၣ်တၢ်ဖှံဖှံညီညီဖိလီၤနီၤ. ဘၣ်ဆၣ်န့ၣ်န့ၣ် ဖဲအကတီၢ်ဝဲန့ၣ်န့ၣ် မ့ၢ်တၢ်ကိၢ်တၢ်ဂီၤဖးဒိၣ်လၢယဂီၢ် လၢယဘၣ်လဲၤခီဖျိတ့ၢ်ပေါ့နော်. ဖဲန့ၣ်ပအိၣ်လၢတၢ်လီၢ်အသီဒီး ပတသ့ၣ်ညါမတၤမးဘၣ်ပေါ့နော်. ဘၣ်ဆၣ်န့ၣ်န့ၣ် ကစၢ်ယွၤဆှၢပူၤဆှၢပျၢၤပှၤလၢ တၢ်ဂ့ၢ်တၢ်ပီၣ်ဝဲန့ၣ်အပူၤပေါ့နော်. ယတလဲၤတုၤဘူးတၢ်ပဒိၣ်အရူသ့ၣ်တဖၣ်နီတဘျီဘျီဘၣ်. မ့ၢ်ဘၣ်ဃဲၤတီတီန့ၣ် ပဒိၣ်အရူဝဲန့ၣ်န့ၣ် အါမ့ၢ်သ့န့ၣ် ယရှောင်အီၤပေါ့နော်, ယတလဲၤအီၤပေါ့နော်. ဘၣ်ဆၣ်န့ၣ်န့ၣ် ဖဲန့ၣ် ပဘၣ်လဲၤလၢပၢၤကီၢ်အရူသ့ၣ်တဖၣ်ဒီး ပဘၣ်ကွဲးခးဝဲသ့ၣ်တဖၣ်ပေါ့နော်. ဘၣ်ဆၣ်န့ၣ်န့ၣ် ကစၢ်ယွၤတၢ်ဆိၣ်ဂ့ၤဒီး ပမၤဝံၤဘၣ်က့ၤတၢ်ဂ့ၢ်တၢ်ပီၣ်သ့ၣ်တဖၣ် လၢခံကတၢၢ်န့ၣ် တၢ်ဂ့ၢ်တၢ်ပီၣ်ဒ်န့ၣ် ဖျါထီၣ်ပေါ့နော်. ဖျါထီၣ်ဝဲန့ၣ် တမ့ၢ်အလွဲသုံးစားမှုဘၣ်, မ့ၢ်ဒၣ်တၢ်လၢ စရီလၢပှၤမၤသ့ၣ်တဖၣ် ကမၣ်, ကမၣ် ဒိ typing error ပေါ့နော်. Typing error ဒ်လဲၣ်ဆိုတော့ လၢဝဲၤကျိၤသ့ၣ်တဖၣ်တီၣ်လီၤဝဲလၢကသံၣ်ဖီၣ်န့ၣ် သးကဘၣ်မၤန့ၢ်အထိးတကထိ, သးအဲၣ်ဒိးလိၣ်ဆၢအထိးတကထိပေါ့နော်. ဘၣ်ဆၣ်န့ၣ်န့ၣ် ပှၤလၢအတီၣ်တၢ်တဂၤန့ၣ် အသုညအိၣ်ထီၣ်တဖျၢၣ်, အသုညအိၣ်ထီၣ်တဖျၢၣ် ဘၣ်ကဲလီၤအထိးတကယၤ, အထိးတကယၤဒီး ပှၤပှ့ၤတၢ်တဂၤစ့ၢ်ပှ့ၤဒၣ်အထိးတကယၤလီၤ. ဒီးပှၤရၤလီၤတၢ်တဂၤစ့ၢ် ပရၤလီၤဒၣ်အထိးတကယၤလီၤ. ဖဲန့ၣ်န့ၣ် တၢ်လၢန့ၣ် ကဲလီၤအသးဒ်န့ၣ်ပေါ့နော်. ကသံၣ်ဖီၣ်ကဲလီၤအသး တလၢတပှဲၤဘၣ်လၢအဂီၢ်ပေါ့နော်. တၢ်ခဲလၢာ်န့ၣ် လၢခံ ရှဲက့ၤအသးခဲလၢာ်လီၤပေါ့နော်. ရှဲက့ၤအသးခဲလၢာ်ဒီးန့ၣ် ဆဲယအိၣ်ကံစ့ၢ်ကီး ပူၤဖျဲးလၢတၢ်ဂ့ၢ်တၢ်ပီၣ်ဝဲပေါ့နော်. မ့ၢ်လၢပှၤတၢၢ်တၢ်တဖုဒု အဝဲမ့ၢ်သ့ၣ် ဘၣ်ဃဲလၢအလီၢ်ဒုသုးအသးပေါ့နော်, အလီၢ်သုးအသးလၢတၢ်လီၢ်အဂၤပေါ့နော်. ဖဲန့ၣ်န့ၣ် ကစၢ်ယွၤမၤစၢၤပှၤဒီး ပမၤဝံၤဘၣ်က့ၤ တၢ်ဂ့ၢ်တၢ်ပီၣ်သ့ၣ်တဖၣ်ဒီး ယနီၢ်ကစၢ်ဒၣ်ယဲန့ၣ် ယပလၢၢ်ဘၣ်ဒံးကစၢ်ယွၤအတၢ် မၤထူၣ်ဖျဲးယၤလီၤလိၢ်လီၤလး လၢတၢ်လီၢ်အသီ လၢတၢ်လီၢ်တၢ်မၤလၢယတမၤဘူးနီတဘျီအကတီၢ်ပေါ့နော်. ဖဲန့ၣ်ဒီး တၢ် တၢ်ဂ့ၢ်တၢ်ပီၣ်သ့ၣ်တဖၣ်ဝံၤဒီးန့ၣ် ဖဲယအိၣ်ဖဲတၢ်လီၢ်ဝဲန့ၣ်န့ၣ် ယဆိကမိၣ်လၢယကအိၣ်ဘၣ်ဖးယံာ်ကံလီၤဘၣ်နီၤ. ဘၣ်ဆၣ်န့ၣ်ကစၢ်ယွၤ တၢ်ဆှၢတၢ်တီၢ်ယၤ ယအိၣ်ဘၣ် 9 လါလီၤဘၣ်နီၤ. 9 လါလီၤ ဝံၤဒီးန့ၣ် ယဒိးစဲးက့ၤ တၢ်ဒိးစဲးလၢခံတတီၤဒီးန့ၣ် ယဖျိထီၣ်က့ၤဒီး ယဟဲက့ၤထီၣ်ဘၣ်က့ၤကၠိလၢဝ့ၢ်တကူၣ်နီၤ. အန့ၣ် မ့ၢ်တၢ်အုၣ်သးတၢ်လဲၤခီဖျိတခါလၢကစၢ်ယွၤဆှၢတ့ၢ်ပှၤဘၣ်နီၤ. လၢလံာ်ဒၤနံးယ့လးအပူၤစ့ၢ်ကီးန့ၣ် ကစၢ်ယွၤဆှၢဝဲဒၣ် ဒၤနံးယ့လးဘၣ်နီၤ, စီၤဒၤနံးယ့လးဒီးသကိးသ့ၣ်တဖၣ်လၢတၢ်ကီတၢ်ခဲ တၢ်ဃံတၢ်စ့ၤအပူၤလီၤ. အဝဲသ့ၣ်အိၣ်လၢတခီထံတကီကီၢ်လၢပှၤထံပှၤအကီၢ်ဘၣ်ကဲကုၢ် ဒီးန့ၣ် ဖဲန့ၣ်န့ၣ် တၢ်သိၣ်တၢ်သီအိၣ်ဝဲဒၣ်ဒ်န့ၣ်ဒ်နုၤ ဒီးဘၣ်ဆၣ်န့ၣ်န့ၣ် အဝဲသ့ၣ် မုၢ်လၢ်တၢ်လၢကစၢ်ယွၤ သန့ၤအသးလၢကစၢ်ယွၤအဃိသတးန့ၣ် ကစၢ်ယွၤဆှၢပူၤဆှၢပျဲအဝဲသ့ၣ်လၢတၢ်ကီတၢ်ခဲ ဒီးတၢ်ကူၣ်အၢကၠီၣ်သီအကလုာ်ကလုာ်မျိုးမျိုးမ့ၢ်နီၤ. ဒ်န့ၣ်အသိး ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ် ပအိၣ်လၢတၢ်ဆၢကတီၢ်အကီအခဲအဃံအစ့ၤ လၢတၢ်လီၢ်အသီမ့ၢ်ဂ့ၤ, တၢ်လီၢ်လၢပတတုၤဘူးသ့ၣ်တဖၣ်အလီၢ်မ့ၢ်ဂ့ၤ, ဘၣ်သ့ၣ်သ့ၣ်ပကဘၣ်အိၣ်ဝဲ, ပကဘၣ်အိၣ်လၢတၢ်လီၢ်လၢအတရ့နံဒီးပှၤသ့ၣ်တဖၣ်ကအိၣ်ဝဲဖဲန့ၣ်န့ၣ် ကစၢ်ယွၤမ့ၢ်ပတၢ်သန့ၤအလီၢ်ဒီး ထီဘိထီဘိန့ၣ် ကစၢ်ယွၤမ့ၢ်ပှၤလၢအဆှၢပူၤဆှၢပျဲပှၤလၢပတၢ်ဘၣ်ယိၣ်ဘၣ်ဘှီကိးအမံၤဒဲးန့ၣ်လီၤ. လၢခံကတၢၢ်မ့ၢ်တၢ်စံးဘျုးက့ၤကစၢ်ယွၤမ့ၢ်နီၤ. အကတီၢ်နၣ်ရံၣ်အံၤန့ၣ် သးအိၣ်စံးဘျုးဘၣ်က့ၤ ဆီထံသီတၢ်အိၣ်ဖှိၣ်ဒီးပသရၣ်ဒိၣ် ဒီးပှၤဘၣ်မူဘၣ်ဒါ အထူးသဖြင့်န့ၣ် ယဲန့ၣ် ယဘါတၢ်ဒီး dawn prayer မ့ၢ်နီၤ. အါတက့ၢ်ယဘါတၢ်လၢ dawn prayer ဒီး ဆီထံသီတၢ်အိၣ်ဖှိၣ်စးထီၣ်လၢ COVID အကတီၢ်လီၤမ့ၢ်နီၤ. ပဘါသကိးတၢ်ဒီးန့ၣ် ပသ့ၣ်ညါဘၣ် ပသရၣ်သရၣ်မုၣ်သ့ၣ်တဖၣ် ဒီးတၢ်အိၣ်ဖှိၣ် ပှၤမၤဘူမၤဒါသ့ၣ်တဖၣ် ဒီးတၢ်ရဲၣ်တၢ်ကျဲၤသ့ၣ်တဖၣ် အါတက့ၢ်န့ၣ် ယနုာ်လီၤဘါသကိးတၢ်ဒီး ဒ်သိးတၢ်မၤလိလံာ်စီဆှံသ့ၣ်တဖၣ်လၢ ပမၤလိသကိးမ့ၢ်နီၤ. မ့ၢ်တၢ်ဂံၢ်တၢ်ဘါလၢပဂီၢ်ဖးဒိၣ်ဖးဒိၣ်လီၤမ့ၢ်နီၤ. စံးဘျုးကစၢ်ယွၤလၢဟ့ၣ်ပှၤ ခိၣ်နၢ်သ့ၣ်တဖၣ် တၢ်အိၣ်ဖှိၣ်လၢ ဒုးဒိၣ်ထီၣ်ဘၣ်လၢသူၣ်ဂ့ၢ်သးကျိၤသ့ၣ်တဖၣ်အဃိ စံးဘျုးဘၣ်ကစၢ်ယွၤမ့ၢ်နီၤ. ဒီးသးအိၣ်စံးဘျုးအထူးသဖြင့်န့ၣ်လၢ လီၤဆီဒၣ်တၢ်လၢ dawn prayer န့ၣ်မ့ၢ်နီၤ, ပသရၣ်သ့ၣ်တဖၣ်ဆှၢပှၤလၢတၢ်ထုကဖၣ်မ့ၢ်နီၤ. အဝဲသ့ၣ်ထီဘိယၢၤထီၣ်ဝဲဒၣ်လၢ ကသံၣ်သရၣ် သရၣ်မုၣ်သ့ၣ်တဖၣ်လၢအဘါသကိးတၢ်ဒီးပှၤမ့ၢ်နီၤ. အဝဲသ့ၣ်တဖၣ်အိၣ်ဒီးအတၢ်ဖံးတၢ်မၤလၢကဘၣ်ဆၢတဲာ်တၢ် တၢ်လၢဆၢတဲာ် ပဘၣ်ဆၢတဲာ်တၢ်န့ၣ်မ့ၢ် ပဘၣ်ဆၢတဲာ်တၢ်ဒၣ်ကိးမုၢ်နံၤကိးမုၢ်နံၤလၢပတၢ်ဖံးတၢ်မၤအပူၤလီၤမ့ၢ်နီၤ. အခဲကတီၢ်န့ၣ်မ့ၢ်တၢ်ဆၢကတီၢ်လၢအကီအခဲဒီးအအၢသီမ့ၢ်နီၤ. မ့ၢ်နဆၢတဲာ်တၢ်မ့ၢ်ကမၣ်တစဲးဒီး အန့ၣ်ဒီး နဘၣ်ဒိဘၣ်ထံးအါအါလီၤမ့ၢ်နီၤ. အဃိသတးန့ၣ် ပသရၣ်ဒိၣ်ဒီးသရၣ်သရၣ်မုၣ်သ့ၣ်တဖၣ် ခိၣ်နၢ်သ့ၣ်တဖၣ်ဒီးအတၢ်ဆှၢတၢ်တွၤပှၤလၢတၢ်ထုကဖၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပဝဲပဂီၢ် ဒီးပစံးဘျုးဘၣ်သရၣ်ဒိၣ်သ့ၣ်တဖၣ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဒီးတၢ်အိၣ်ဖှိၣ်ဖိကိးဂၤဒဲးမ့ၢ်နီၤ. ဖဲပထံၣ်ဘျီပသးတဘျီလၢ်လၢ် ပပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်ဒီး အဝဲသ့ၣ်သ့ၣ်တဖၣ်စ့ၢ်ကီး တူၢ်လိာ်ခီၣ်ဆၢပှၤလၢတၢ်မဲာ်မုာ်နါဆၢ ပစံးဘျုးဘၣ်အဝဲသ့ၣ်ဒိၣ်မးန့ၣ်လီၤ. ဒီးလၢခံကတၢၢ်န့ၣ် မ်ယွၤတၢ်ဆိၣ်ဂ့ၤအါကလီၤဘၣ်လၢသုလိၤထူးထူးတီၤတီၤ မ့ၢ်ပတၢ်ဟဲဂ့ၤဒီးထုကဖၣ်လၢသုဂီၢ်လီၤ. တၢ်ဘျုး.